န့ၣ် ဟါနၤလၢအဂ့ၤ ကိးဂၤဒဲး သမူသကိးပုၢ်ဝဲၢ်နီၤ ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်. မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုန့ၣ်လီၤ. တနံၤညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဖိ ဖုကိၣ်ဖိ တကဲးဖိန့ၣ်လီၤ. တၢ်ဂ့ၢ်တၢ်ကျိၤ အဝဲ ကအိၣ်ဝဲဒၣ်တၢတၢတခါန့ၣ် သုသုကယဲၢ်ပူၤန့ၣ် ပယီၤဆှၢအါထီၣ်သုကျိၤ ကါခိၣ် 30 နီၤ. သုသုကယဲၢ်ပူၤန့ၣ် ပယီၤဆှၢအါထီၣ်ဝဲဒၣ် အသုကျိၤ ပကတဲလၢ reinforcement န့ၣ် ကါခိၣ် 30 အဝဲန့ၣ်တၢတခါ, ဒီးခံခါတခါန့ၣ် ယအဲၣ်ဒိးက့ၤတဲဝဲဒၣ်သုးကျၢၤထိးမၠးနဲၣ်အတၢ်ကတိၤလၢ အတဲတ့ၢ်ဝဲဒၣ် လၢအဝဲန့ၣ်န့ၣ် 2019 အဆၢကတီၢ်, ဒီးယက့ၤကွၢ်က့ၤအတၢ်အိၣ်သး, ဒီးတၢ်သၢခါတခါန့ၣ် အဝဲ ဒ်မ့ၢ်အီၤလဲၤဃ့ပာ်လီၤဝဲဒၣ်တၢ်စုကဝဲၤအသိးန့ၣ် AA န့ၣ် ဃ့ဝဲဒၣ်လၢ အဝဲန့ၣ်န့ၣ် ပယီၤန့ၣ် ကယူာ်ထီၣ်နီၣ်တယၢ်လၢအဆိအချ့န့ၣ်လီၤန့ၣ် အဝဲ ပအဲၣ်ဒိးတဲဝဲဒၣ်လၢ တၢ်ကစီၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ဒ်လဲၣ်န့ၣ် တၢ်ကစီၣ်တၢတၢတခါန့ၣ်မ့ၢ်ဝဲဒၣ် ပယီၤ အဝဲ Salween Press အတၢ်ကစီၣ်ကွဲးလီၤဒၣ်ဖဲမဟါတနံၤ, ခဲအံၤန့ၣ် ဘၣ်ဃးလၢကမါမီၢ်ကတၢတံမ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲတၢ်ဒုးဆူၣ်ဒိၣ်မး, ဒီးပယီၤဟီန့ၣ် ဒ်သိးလၢ ကတၢတံန့ၣ် သုတလီၤကွံာ်လၢ KNLA အစုပူၤ, ဒီးသုတလီၤကွံာ်ဝဲဒၣ်လၢ အဝဲန့ၣ်န့ၣ် သုးက့ယဲၢ်အစုပူၤ ဒီးသုးပာ်ဖှိၣ်သ့ၣ်တဖၣ်အစုပူၤတဂ့ၤအဂီၢ်န့ၣ် ခဲအံၤန့ၣ် ဒ်အဝဲ ဆှၢဃီၤဝဲဒၣ်ပှၤလၢပကတဲဒ်လဲၣ်န့ၣ် ဟးထီၣ်ဝဲဒၣ်လၢ မၠဲၣ်ကၠံငိၢ် ဟဲဃီၤလၢဖးအါ မၠဲၣ်ကၠံငိၢ်လဲဘှဲ ဒီးခီဃီၤဝဲဒၣ်ဆူအဝဲန့ၣ်န့ၣ် မုၢ်ထီၣ်တပၤန့ၣ် ကါခိၣ် 30 မ့ၢ်နီၤ, ကါခိၣ် 30 တုၤဝဲဒၣ်လၢကမါမီၢ်န့ၣ်လီၤ. ဒီးအဝဲန့ၣ်န့ၣ် ဆူမဲာ်ညါထံအီၤန့ၣ် မ့ၢ်တုၤဒၣ်ကမါမီၢ်န့ၣ် ကဆှၢထီၣ်ဝဲဒၣ်ဆူကတၢတံအဂီၢ်န့ၣ်လီၤ. ဒီးဖဲန့ၣ်ဟီန့ၣ်န့ၣ် BGF အပှၤလၢအအိၣ်ဝဲဒၣ် BGF ပှၤလၢအဝဲန့ၣ် 1014, 1013 အသုးရ့ၣ်လၢအဝဲန့ၣ်န့ၣ် ပကတဲဘိၣ်မီၢ်ဆံး ဘိၣ်လါစဲးအိၣ်တၢ်လီၢ် ဒီးအဝဲန့ၣ်န့ၣ် အဝဲဘိၣ်ကၠီၣ်ဝ့အိၣ်တၢ်လီၢ်န့ၣ်လီၤ. ဒီးအဝဲန့ၣ်ဟီဒုးမ့ၢ်အမၤစၢၤပယီၤထဲလဲၣ် တမၤစၢၤပယီၤထဲလဲၣ်ဟီဒုး ပကယၢၢ်တဘၣ်ဘၣ် ပတတဲနါစိၤဘၣ်. ဘၣ်ဆၣ်နာ်တၢ်ကစီၣ်ကွဲးပာ်ဖျါခီန့ၣ် ခီဖျိလၢအဝဲသ့ၣ်တဖၣ်န့ၣ် ပှၤမၢအဝဲန့ၣ်န့ၣ် ပှၤမၢလၢအသုးကွံာ်အသး ပှၤမၢလၢအဟးထီၣ်ဝဲမ့ၢ်နီၤ. ဘၣ်ဆၣ်သနာ်က့တသုးကွံာ်အသးဘၣ်ဒီးတဟးထီၣ်ဝဲဘၣ်. ဒီးမ့ၢ်သုးကွံာ်အသးဒီးမ့ၢ်ဟးထီၣ်ဝဲန့ၣ် လၢပယီၤအဂီၢ်န့ၣ် ကမ့ၢ်အီၤတၢ်ကီတၢ်ခဲဒီးအဝဲန့ၣ်န့ၣ် ကမ့ၢ်ဝဲဒၣ်တၢ်တခါလၢတၢ်ဘျ့တၢ်ဆှီဖးဒိၣ်ညါမ့ၢ်နီၤ လၢပှၤကညီအဂီၢ်ဟီဒုး ပကွၢ်က့ၤလၢဒ်သိးလၢတီၢ်သိလိမ့ၢ်ဂ့ၤ ထွံၣ်သံအုမ့ၢ်ဂ့ၤ သ့ၣ်တဖၣ်န့ၣ် ခီဖျိလၢအဝဲ BGF သ့ၣ်တဖၣ်န့ၣ် ဒ်ပှၤဟ့ၣ်အီၤတၢ်ဆၢကတီၢ်လၢနကဘၣ်ထံဂုာ်နသး နတမ့ၢ်ပှၤလၢအဘၣ်ထွဲဘၣ်ဃးဒီး စစ်ကောင်စီ ဘၣ်အဃိသတးန့ၣ်န့ၣ် ဒီးအဝဲထံဂုာ်အသးန့ၣ် ပှၤမၤဝဲဒၣ်န့ၣ် လီၤဒၣ်ညီညီဖိန့ၣ်လီၤ. ဒီးလၢခဲအံၤနာ်က့န့ၣ် မ့မ့ၢ်လၢကတၢတံမ့ၢ်ဂ့ၤ ကမါမီၢ်မ့ၢ်ဂ့ၤန့ၣ် BGF သုးသ့ၣ်တဖၣ် မ့ၢ်တကနၣ်ဃုာ်လၢ စစ်ကောင်စီ ဒီးမ့ၢ်ထံဂုာ်အသးန့ၣ်ဒီး အဝဲ ပကတဲလၢ လီၤဝဲဒၣ်ဆူ KNLA သုးက့ယဲၢ်အစုပူၤန့ၣ်ညီညီလီၤ. ဒ်ယတဲတ့ၢ်အသိးလီၤ ပယီၤအသုးန့ၣ် တလါတဲဝဲန့ၣ်မၤဝဲလီၤ. ဘၣ်မနုၤအဃိယတဲဒ်န့ၣ်လဲၣ်န့ၣ်လဲၣ် ဖဲအပူၤကွံာ်မဟါကိၣ်န့ၣ် အပူၤကွံာ်တသီန့ၣ် ယတဲလၢပယီၤန့ၣ်ကထူဝဲဒၣ် သုးကျိၤဒိၣ်ဒိၣ်မုၢ်မုၢ် လၢသုးက့ယဲၢ်ဒီးသုးက့ဃုလီၤ. ဘၣ်ဆၣ်နာ်သုးက့ဃုန့ၣ် ဆၢသၢဒၣ်လၢ အီစံယါ စံယ့ မ့မ့ၢ်လၢသုးက့ယဲၢ်ဟီဒုးကကိးန့ၢ်ဝဲအမံၤလၢတၢ်မနုၤမနုၤဟီဒုး ပတသ့ၣ်ညါဘၣ်. ဘၣ်ဆၣ်သနာ်က့ဟီန့ၣ် ထဲတမံၤခီန့ၣ် အဝဲ ပကတဲလဲၣ်န့ၣ် ထဲတမံၤခီန့ၣ် အဝဲမ့မ့ၢ်လၢကဟဲထီၣ်ဝဲဒၣ်လၢသုးက့ယဲၢ်အဂီၢ်န့ၣ် ကျဲတၢတဘိန့ၣ် ကဘၣ်ဟဲဒၣ်လၢဖးအါ ဒီးကဘၣ်ဟဲကီးဆူကမါမီၢ်ကတၢတံတပၤလီၤ. ခံခါတခါလၢသုးက့တၢ သုးက့သၢ သုးက့ခံလီၤ. ဒီးလၢတၢ်ကဆှၢဝဲဒၣ်သုးကျိၤဒ်န့ၣ်အဂီၢ်အဃိသတးန့ၣ် ဒ်အစံးညါဝံၤလံအသိးန့ၣ် ခဲအံၤန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ဝဲဒၣ်ကိးမုၢ်နံၤဒဲး လၢသုးက့ခံ သုးက့သၢ သုးက့တၢ ဒီးအဝဲန့ၣ်န့ၣ် သုးက့နွံဒီးသုးက့ယဲၢ်အဘၢၣ်စၢၤလၢကမါမီၢ်ကတၢတံဟဲထီၣ်ဆူ သုးက့ယဲၢ်ပူၤန့ၣ် တၢ်ဒုးဆူၣ်ဝဲဒၣ်ကိးနံၤဒဲးန့ၣ် အဝဲပတဲသ့လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲ ဒီးပအဲၣ်ဒိးဒုးသ့ၣ်နီၣ်လိာ်ပသးန့ၣ်လီၤ. ဒီးဒ်န့ၣ်အသိး ဖဲမနၤတနံၤတနၤန့ၣ် ထံၣ်ဘၣ်လၢ drone န့ၣ် ဟဲဆှၣ်ဝဲဒၣ်ဒ်သိးလၢသဝီပူၤ ဒ်သိးလၢလိာ်သီခိၣ်တပၤ ဒ်သိးလၢနၢ်ယိထးကရိၢ် ခ့ဝဲကရိၢ်န့ၣ် ထံၣ်ဝဲဒၣ် drone ဟဲဝဲဒၣ်လၢမုၢ်နၤခီတဖၣ်န့ၣ်လီၤ. ပှၤဒိဝဲအဂီၢ်န့ၣ်အိၣ်ကနၣ်လီၤ. မ် drone တဖၣ်န့ၣ်ဟီ drone မနုၤလဲၣ်ဟီဒုးတသ့ၣ်ညါဘၣ်. မ့ၢ်ဆူမဲာ်ညါကမၤတၢ်ဒ်လဲၣ်ဒုး ပကယါတဘၣ်ဘၣ်. အဝဲန့ၣ်ဒုးမ့ၢ်ဒၣ် တၢ်ဒုးသ့ၣ်ညါလိာ်သးလၢ ပုၢ်ဝဲၢ်လၢလီၢ်ယံၤလီၢ်ဘူးသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲအီၤတၢတၢတခါန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးပာ်ဖျါထီၣ်ဝဲဒၣ်လၢ အဝဲယက့ၤကွၢ်က့ၤဝဲဒၣ်လၢ ပှၤ interview ဝဲဒၣ် သုးခိၣ်ထိမၠါနဲၣ် ဖဲလၢ 2019 အဆၢကတီၢ် ဖဲန့ၣ်အခါန့ၣ် အဝဲပှၤသံကွၢ်အီၤဒီး အဝဲန့ၣ်န့ၣ် ပကတဲလၢ တုၤဒၣ်လဲာ်လၢ KNU အခိၣ်အနၢ်တဂၤလၢအမ့ၢ်ဝဲဒၣ် မါညိမီၢ်န့ၣ် အဝဲစံးဝဲဒၣ်လၢ မါညိမီၢ်န့ၣ် စံးဝဲဒၣ်လၢ အဝဲန့ၣ်န့ၣ် အခီပညီန့ၣ် ရၢၢ်ခၢၣ်န့ၣ်မ့ၢ်ဒၣ် ကီယိမံလီၤလီၤမ့ၢ်နီၤ. နာ်က့န့ၣ်န့ၣ် ပကတဲမၤသးသိမ့ၣ်အူအီၣ်ဝဲဒၣ်လီၤဘိလီၤ တပျီၢ်ထီၣ်လီၤတဘျီဂီၢ်လီၤမ့ၢ် တစိၢ်ဖိဒီးဟါမၢ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်ဒ်န့ၣ် ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် သုးခိၣ်ထိမၠါနဲၣ်က့ၤ တဲဝဲဒၣ်လၢအခီပညီန့ၣ် တဘၣ်ဆိကမိၣ်ဆံးအသးတဂ့ၤမ့ၢ်နီၤ. မုၢ်ကအိၣ်ဝဲဒၣ်တနံၤ ဒုးသုမ့ၢ်ထံမလီၤဘၣ်ဖုန့ၣ် အဝဲန့ၣ်တဘၣ် ခီပညီ မ့ၢ်ထံမလီၤဘၣ်ဖုန့ၣ် ကဲခံလံမ့ၢ်နီၤ. အဝဲန့ၣ်တဲဝဲဒၣ် အဟ့ၣ်ခီပညီန့ၣ် တဲဝဲဒၣ်ပယီၤသုးန့ၣ်လီၤ. ဒီးပထံၣ်ဘၣ်လၢပှၤအါဂၤအကျါန့ၣ် ဖဲန့ၣ်အခါန့ၣ် ဘၣ်လၢ KNU မၤဝဲဒၣ် ceasefire နာ်က့လၢပှၤလၢအကတိၤဆါဝဲဒၣ် AA န့ၣ် မ့မ့ၢ် ဒ်သိးပထီၣ်ဘၣ် ပဟးဘၣ်လၢတၢ်အိၣ်ဖှိၣ်အပူၤန့ၣ် ပထံၣ်ဘၣ်န့ၣ် ပှၤလၢအကတဲဆါဝဲဒၣ် AA န့ၣ် ယထံၣ်ဘၣ်လၢအဝဲန့ၣ် ဖုမါညိမီၢ်တဂၤလီၤ. မါညိမီၢ်လၢက့ၤမၤသကိးဒီးပယီၤ တဲဝဲဒၣ်လၢပှၤကျါန့ၣ်န့ၣ် တၢ်တစိၤတလီၢ်လီၤမ့ၢ်ဟါမၢ်လီၤ. အဃိသတးန့ၣ်ဒီး အဝဲပှၤ interview အီၤတခါလၢအဝဲန့ၣ်န့ၣ် AA ဟီန့ၣ် ပှၤ interview အီၤလၢစံးဝဲဒၣ်လၢ နကခွဲထွက်ဧါ နကအိၣ်လၢအဝဲန့ၣ်န့ၣ် ခီပညီ Federal Union အပူၤဧါန့ၣ် အဝဲဖဲန့ၣ်အခါန့ၣ် မါညိမီၢ်န့ၣ် အဝဲတဲဆါဝဲဒၣ် AA လၢခီပညီန့ၣ် အတၢ်အဲၣ်ဒိးခွဲထွက်အမ့ၢ် အတၢ်အဲၣ်ဒိးမၤသးဒ်လဲၣ်ဒ်လဲၣ်မ့ၢ်နီၤ. ဘၣ်ဆၣ်ဒီးအဝဲန့ၣ်န့ၣ် သုးခိၣ်ကျၢၢ်ထိမၠါနဲၣ်န့ၣ် က့ၤတဲက့ၤဝဲဒၣ် မါညိမီၢ်ဒ်လဲၣ်န့ၣ် ယနီၣ်ဘၣ်တုၤလၢခဲလီၤ. ခီပညီန့ၣ် ဗဟို အဝဲတဲဒၣ်လၢ KNU လီၢ်ခၢၣ်သးထီဘိကမံးတံာ်လၢအမ့ၢ်ဝဲဒၣ် မါညိမီၢ်န့ၣ် မ့ၢ်ဝဲဒၣ်ပှၤပျုၢ် ပှၤတယူၤ ပှၤအီပီလၢခီပညီန့ၣ် တသ့ၣ်ညါသ့ၣ်ခိၣ် ထံရူၢ်ကီၢ်သဲးတၢ်အိၣ်သးဘၣ်ဒီး အဝဲန့ၣ်န့ၣ် တဲဝဲဒၣ်လၢပှၤမ့ၢ်ခွဲထွက်န့ၣ် ပှၤအိၣ်ဝဲတသ့ဘၣ်လီၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်တခါလၢ အဝဲတဲပာ်ဖျါထီၣ်ဝဲဒၣ်လၢအပူၤန့ၣ်လီၤ. ဒီးခဲအံၤန့ၣ် နမ့ၢ်ကွၢ်က့ၤန့ၣ် ဒ်အတဲဝဲအသိးန့ၣ် အတၢ်ရဲၣ်တၢ်ကျဲၤန့ၣ် အိၣ်ဝဲတဆီတဆီတဆီဒီး 2 နံၣ် 3 နံၣ် 4 နံၣ် 5 နံၣ်, 2 နံၣ် 3 နံၣ် 4 နံၣ် 5 နံၣ်ဘျီန့ၣ် အတၢ်လဲၤကဲဃဲၤတဆီတဆီတဆီ ခဲအံၤန့ၣ် အဝဲ လၢအဟီၣ်ကဝီၤပူၤန့ၣ် ဒ်အတဲဝဲအသိးန့ၣ်မၤဝဲလီၤ. ဒီးခဲအံၤန့ၣ် ဘၣ်ပလီၢ်သးလၢကျဲအါဘိ လၢတၢ်ဒုးတၢ်ယၤမ့ၢ်ဂ့ၤ လၢတၢ်မနုၤမ့ၢ်ဂ့ၤန့ၣ် အဝဲဘၣ်ပလီၢ်သးကျဲအါမးမ့ၢ်နီၤ. ဘၣ်ဆၣ်နာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖဲမဟါန့ၣ် အဝဲ မ့ၢ်အီၤလဲၤစံးဝဲဒၣ်လၢပှၤတပၤအံၤန့ၣ် ကဘၣ်ထုးကွံာ်ဝဲဒၣ် ကဘၣ်က့ၤဖျ့ၣ်က့ၤဝဲဒၣ် တၢ်အ့ၣ်လိာ်ဆိးက့ဝဲန့ၣ် ကဘၣ်က့ၤမၤက့ၤဝဲဒၣ်လၢတၢ်မုာ်တၢ်ခုၣ်အကျဲလီၤမ့ၢ်နီၤ. လၢကမၤလၢတၢ်မုာ်တၢ်ခုၣ်အကျဲဒ်အဃိသတးန့ၣ်န့ၣ် အဝဲ AA ဟီဒုးတတူၢ်လိာ်ဘၣ်. အဃိသတးန့ၣ်န့ၣ် AA န့ၣ် တုၤလၢအဝဲန့ၣ် မ့ၢ်အီၤလဲၤတဲဝဲဒၣ်ဒ်န့ၣ်ဝံၤတဘျီဃီန့ၣ် အဝဲက့ၤတဲကဒါက့ၤဝဲဒၣ်ဒ်လဲၣ်န့ၣ် က့ၤတဲကဒါဝဲဒၣ်လၢ က့ၤတဲကဒါဝဲဒၣ်မ့ၢ်နီၤ, က့ၤတဲဝဲကဒါက့ၤဝဲဒၣ်လၢ ဆူမဲာ်ညါန့ၣ် ဒ်သိးလၢအရၢၢ်ခၢၣ်ကီၢ်ဒီတဘ့ၣ်အဂီၢ်န့ၣ် ပယီၤသ့ၣ်တဖၣ်န့ၣ် ကြၢးလၢအဝဲန့ၣ်န့ၣ် ယူာ်ထီၣ်ဝဲဒၣ် နီၣ်တယၢ်ဝါ လၢအဆိအချ့န့ၣ်လီၤ. မ့ၢ်တအဲၣ်ဒိးထံၣ်ဝဲဒၣ်တၢ်သံတၢ်ပှၢ်, မ့ၢ်တအဲၣ်ဒိးထံၣ်ဝဲဒၣ် တၢ်သွံၣ်လီၤလူညၣ်လီၤတဲာ်ဘၣ်န့ၣ် ဒီးအဝဲကြၢးလၢတၢ်က့ၤဖျ့ၣ်က့ၤအီၤ, ခီပညီန့ၣ် ကြၢးလၢယူာ်ထီၣ်နီၣ်တယၢ်ဝါလၢအချ့ အဆိအချ့န့ၣ်လီၤန့ၣ် အဝဲကွဲးထီၣ်ဝဲဒၣ် ဒီးတဲလီၤဝဲဒၣ်လၢတၢ်ကစီၣ်ပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် တချုးလၢတၢ်လၢသုးခိၣ်ထိမၠါန့ၣ် တချုးလၢအဝဲနုာ်လီၤဒုးဝဲဒၣ် တဲစစ်ဌာနချုပ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်အဆၢကတီၢ်န့ၣ်, စစ်ဌာနချုပ်တဖျၢၣ်ဝံၤတဖျၢၣ်ဝံၤအဆၢကတီၢ်န့ၣ် အဝဲလၢညါန့ၣ်ကွဲးဝဲဒၣ် အလၢစုရၢၢ်ခၢၣ်ကီၢ်မ့ၢ်နီၤ, ရၢၢ်ခၢၣ်ကီၢ်အဝဲန့ၣ်န့ၣ် ဘၣ်ဃးလၢသုး အဝဲန့ၣ်တဲမူမ့ၢ်နီၤ, အဝဲဟ့ၣ်ပလီၢ်ဝဲဒၣ်တဲဝဲဒၣ်ဒ်လဲၣ်န့ၣ် တၢ်ကိးဝဲဒၣ်လၢကိးမ့ၢ်နီၤ, ခီပညီတၢ်ညါပှၢ်န့ၣ်အီၤ, အဃိသတးန့ၣ်န့ၣ် ဟ့ၣ်ပလီၢ်ဝဲဒၣ်တဲဝဲဒၣ် ကၠီဒိၣ်ဧၢဒီး ကၠီဒိၣ် ဒ်သိးလၢအဝဲန့ၣ် နမ့ၢ်တအဲၣ်ဒိးထံၣ်တၢ်သံတၢ်ပှၢ်န့ၣ်ဒီး နတဘၣ်မၤဝဲဒၣ်တၢ်ဒ်လဲၣ်ဒ်လဲၣ်ဘၣ်မ့ၢ်နီၤ, နကဘၣ်ဟ့ၣ်လီၤနသး, ဘၣ်ဆၣ်နာ်ပယီၤန့ၣ် တၢ်တစံးဆၢအီၤဒီး အဝဲကွဲးဒၣ်လၢ Twitter ပှၤန့ၣ်အဂ့ၢ်လၢ Twitter မ့ၢ်နီၤ, အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်တခါလၢ အဝဲန့ၣ် hot news မ့ၢ် popular news မ့ၢ် တဲဝဲဒၣ်ဝံၤအလီၢ်ခံန့ၣ် တလါခံလါန့ၣ် စးထီၣ်ဝဲဒၣ် ဒီးမၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢအဝဲသ့ၣ်တဲဒီးမၤဝဲဒၣ်လီၤ. ဒီးဆူမဲာ်ညါလီၢ်ခံကတၢၢ်တခါ ယအဲၣ်ဒိးတဲဝဲဒၣ် တၢ်ကစီၣ်န့ၣ် တၢ်မနုၤလဲၣ်န့ၣ် အဝဲလီၢ်ခံကတၢၢ်တမ့ၢ်ဒံးဘၣ်နီၤ, အဝဲခဲအံၤန့ၣ် ဘၣ်ဃးလၢ ICC ICJ န့ၣ် ထံကီၢ်အါဘ့ၣ်န့ၣ် ဃ့ထီၣ်ဝဲဒၣ်လၢ UN အဃိသတးန့ၣ်န့ၣ် ခဲအံၤန့ၣ် ပှၤကဝံၣ်ဆူၣ်ထီၣ်ဝဲဒၣ်လၢကထုးထီၣ်ဝဲဒၣ်မ့ၢ်အီၤလဲၣ်လၢ အဝဲန့ၣ်ကွီၢ်ဝဲန့ၣ်အပူၤအဃိသတးန့ၣ် ပှၤကဝံၣ်ကျဲးစၢးဝဲဒၣ် သပှၢ်ပှၢ်ဖဲန့ၣ်လီၤ. ဒီးန့ၣ်ဝဲမ့ၢ်ဒၣ်တၢ်လၢယအဲၣ်ဒိးတဲလီၤ. ဒီးတယံာ်ဘၣ်န့ၣ် သုကနၢ်ဟူဘၣ်ကဒီးတၢ်ကစီၣ်လၢအမုာ်ဖးဒိၣ်တခါ လၢပလီၢ်အိၣ်လီၢ်ဆိးပလီၢ်ကဝီၤ အဃိသတးန့ၣ် ဘၣ်ဆၣ်နာ်က့ခဲအံၤန့ၣ် မ့ၢ်ဝဲဒၣ်တၢ်လၢ အဝဲန့ၣ် မ့ၢ်တၢ်လၢအမၤမုာ်ပသးဒိၣ်မးန့ၣ်လီၤ. အဃိသတးန့ၣ်ဒီး ခဲအံၤဒုးတၢ်ကစီၣ်တဟးထီၣ်ဒ်နီၢ်ပူၤဘၣ် ပမ့ၢ်သ့ၣ်ညါဘၣ်ဆၣ်သနာ်က့န့ၣ် ခီဖျိလၢပှၤအိၣ်တၢ်မဲာ်ညါသ့ၣ်တဖၣ် သုတဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒီး တၢ် ပကတဲလဲၣ်န့ၣ် ကဘၣ် face ဒီး ကဘၣ် challenge ဒီး အဝဲဒုၣ်ဒါအဂီၢ်ဃီဒီး လၢအဂီၢ်ဒီးတၢ်ဘံၣ်တၢ်ဘၢဒီးပက တဲဆိဘၣ်စၢၤပှဲၤမ့ၢ်နီၤ. အဃိသတးန့ၣ်ဒီး တယံာ်ဘၣ်ဒီးသုကနၢ်ဟူဘၣ်လီၤန့ၣ် အဃိသတးန့ၣ် Ronaldo အနီၣ်ဂံၢ်န့ၣ်တၢ်မနုၤလဲၣ်, ဒီးယအဲၣ်ဒိးတဲတၢ်မနုၤလဲၣ်န့ၣ် အဝဲဆူမဲာ်ညါန့ၣ် သုကနၢ်ဟူဘၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂ့ၤပှဲၤဘှါ ဆူမဲာ်ညါအစိၤစိၤဃၣ်ဃၣ်န့ၣ်မ့ၢ်ဝဲဒၣ် တၢ်လၢယမုၢ်လၢ် နံၣ်ထီၣ်သီခရံာ်အိၣ်ဖျဲၣ်ခဲကိာ်န့ၣ် သုတၢ်သူၣ်ခုသးခု တၢ်အီၣ်ခုအီပှဲၤ ကိးဂၤဒဲးတက့ၢ်. တၢ်ဘျုး.